အဆိကတၢၢ်န့ၣ် ယသးခုဒီးစံးဘျုးက့ၤကစၢ်ယွၤလၢယသးဒီတဖျၢၣ်ညါ, ဒ်ကစၢ်ယွၤအကလုၢ်ကထါဟဲဝဲအသိးလီၤ. ယွၤဧၢ, ယသ့ၣ်ညါလၢပှၤကညီန့ၣ်တပၢဘၣ်ကျဲဘၣ်, ဒီးပှၤလၢအလဲၤတၢ်တဖၣ်န့ၣ် စံၣ်ညီၣ်ထွဲအတၢ်ဒၣ်ဝဲတသ့ဘၣ်အသိးန့ၣ်, တနံၤညါအံၤ ပကျဲဒီးပတၢ်ဆိကမိၣ်န့ၣ် တၢ်ခဲလၢာ်အါန့ၢ်ဆၣ်မ့ၢ်တၢ်လၢတဂၢၢ်တကျၢၤနီတမံၤဘၣ်အဃိဒီး, တနံၤညါအံၤ ယသးခုဒီးစံးဘျုးက့ၤကစၢ်ယွၤ, ယသးခုဒီးစံးဘျုးက့ၤ ယဖံးဒ့ခွါသရၣ်ဒိၣ်အဲၣ်လီၤလး, ဒီးယစံးဘျုးက့ၤဘၣ်စ့ၢ်ကီး ဆီထံသီဖိလံၤပျဲၢ်ဘီၣ်ခဲလၢာ် လၢအိၣ်လၢခိအိၣ်လၢဝ့ၢ်, အိၣ်လၢထံဂၤကီၢ်လၢကစၢၢ်ခိၣ်ကျိခဲလၢာ်လီၤ. ယနာ်စ့ၢ်ကီးလၢ 2021 ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်သုခံတစိၤဒၣ်န့ၣ် မ့ၢ်တၢ်သးအိၣ်ဆၢဂ့ၤ, ဒီးမ့ၢ်တၢ်ကတိၤနၢမူ, ဒီးမ့ၢ်တၢ်ကတိၤအဆိကတၢၢ်လၢတနံၤညါအံၤလီၤ. အဃိသတးန့ၣ်ဒီး ယနီၢ်ကစၢ်ဒၣ်ဝဲန့ၣ် ယမ့ၢ်စ့ၢ်ကီး တဲလဲၣ် ပှၤကိးယၤလၢပသရၣ်အါဝၤထူ, ယအိၣ်တၢ်ဆိးတၢ်အလီၢ်န့ၣ်မ့ၢ်ဒၣ်ဘျုးဒိၣ်စိခရံာ်တၢ်အိၣ်ဖှိၣ် ဒီး ယအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးယဖိမုၣ်ဖိခွါအိၣ်ဝဲဒၣ် နွံဂၤစ့ၢ်ကီးန့ၣ်လီၤ. အပိာ်ခွါန့ၣ်သၢဂၤ ဒီးအပိာ်မုၣ်န့ၣ် လွံၢ်ဂၤစ့ၢ်ကီးန့ၣ်လီၤ. ဒီးခဲအံၤဒ်ဒီး ယမၤယွၤတၢ်ဖံးတၢ်မၤဒ်ယမ့ၢ် တၢ်ခ့တၢ်ပှၤတဂၤ, ဒီးယကဲစ့ၢ်ကီးတၢ်အိၣ်ဖှိၣ်သရၣ်တဂၤအသိးန့ၣ်လီၤ. အဃိန့ၣ် တၢ်ဘျုးဒိၣ်မး. မ့မ့ၢ်ဒီးတနံၤညါအံၤ ယသးခုဒိၣ်မးလၢဘၣ်ဃးဒီးတၢ်ကစီၣ်အဖီခိၣ်န့ၣ် ယနၢ်ဟူလီၤ, ဒီးလၢအပူၤကွံာ်အံၤလၢအိၣ်ကၠိအဆၢကတီၢ်လၢ 95 နံၣ်န့ၣ် ယသ့ၣ်နီၣ်ထီၣ်က့ၤလၢတနံၤညါအံၤ နယူၤ ဘၣ်ဆၣ်ဒီးတၢ်အသီမ့ၢ်နီၤ, တဘျီဃီန့ၣ် တၢ်ကစီၣ်လၢယဂီၢ်ဒီးမ့ၢ်စ့ၢ်ကီး တၢ်တခါအသီတၢ်ကယၢၢ်, ဘၣ်ဆၣ်သနာ်က့ဒီးမ့ၢ်စ့ၢ်ကီး ပတဲလဲၣ် normal တခါလၢ life ယတၢ်အိၣ်မူအဖီခိၣ်လီၤမ့ၢ်နီၤ, တမ့ၢ်တၢ်အသီဘၣ် တၢ်လၢယနၢ်ဟူတ့ၢ်အီၤ လၢအပူၤကွံာ်တၢ်အိၣ်ဖှိၣ်သရၣ်သ့ၣ်တဖၣ်ဟ့ၣ်တၢ်ကစီၣ် လၢ TV ဒီးအဖိလံၤသ့ၣ်တဖၣ်ကွၢ်ဝဲ, ခဲအံၤန့ၣ် ယမ့ၢ်ပှၤခိခိၣ်ပှၢ်လၢ်ကျါလီၤ, ယအိၣ်လၢခိခိၣ်ပှၢ်လၢ်ကျါဒီးခိၣ်ထံစးသးနါဘူးဒၣ်ကယၢၢ်, ယသ့ၣ်ညါလၢကစၢ်ယွၤအတၢ်ဆိၣ်ဂ့ၤလၢယဖီၣ်အီၤတတုာ်တခါအံၤန့ၣ်, ဒီးတနံၤညါအံၤ ပပုၢ်ဒ့ခွါပသရၣ်ဒိၣ် လၢဟ့ၣ်ယၤတၢ်ခွဲးတၢ်ယာ်အဃိသတးန့ၣ် ယသးခုဒိၣ်မး လၢဝံသးဘါစၢ်အဖီခိၣ်ဒီး မ့ၢ်တလၢတပှဲၤနာ်က့ဒီး ယသးခုဒိၣ်မးလၢကစၢ်ယွၤပျဲအိၣ်မူအိၣ်ဂဲၤယၤ လၢတနံၤညါအံၤအပူၤလီၤ. မ့မ့ၢ်ဒီးမ့ၢ်ကပပုၢ်ပသရၣ်အဝဲနီၢ်စၢ်ဝဲန့ၣ် ဖးဖျါထီၣ်ဝဲဒၣ်လံာ်စီဆှံန့ၣ် နမ့ၢ်ကနၣ်အီၤန့ၣ် မုာ်ဒိၣ်မး ဒီးပျီဒိၣ်မး, ဒီးတံၤသူၣ်တံၤသးဒိၣ်မး, မံသူၣ်မံသးဒီး ကျၢၤသူၣ်ကျၢၤသးဒိၣ်မးလီၤ. ဘၣ်ဆၣ်သနာ်က့ဒီး လံာ်စီဆှံလၢမ့မ့ၢ်ဖးအီၤ ဒ်သိးချ့ကဒံးချ့ကဒူၣ်န့ၣ် တမ့ၢ်လၢပနၢ်ပၢၢ်အီၤ ဒီးပဖီၣ်အီၤတုာ်ဘၣ်. အဃိသတးန့ၣ် ပပုၢ်ဒ့ခွါဝဲဖးဝဲဒၣ်လံာ်စီဆှံန့ၣ် ယကနၣ်အီၤဒီးမုာ်ဝဲဒိၣ်မး. အဃိသတးလံာ်ထါစံးထီၣ်ပတြၢၤမ့ၢ်က ဒုးနၢ်ပၢၢ်ပှၤလၢ 33 ဒီး အဆၢဖိ 20 ဒီးတုၤလၢ 22 န့ၣ် ပသးကွၢ်လၢ်ယွၤအကျဲလီၤ. အဝဲမ့ၢ်တၢ်မၤစၢၤဒီးပကဒီတဘ့ၣ်လီၤ. အဂ့ၢ်ဒ်အံၤ, ပသးခုအဃိလီၤ. အဂ့ၢ်ဒ်အံၤ, ပသန့ၤပသးလၢအမံၤစီဆှံလီၤ. ယွၤဧၢ, ဒ်ပမုၢ်လၢ်တၢ်လၢနၤအသိးန့ၣ်, မ်နဘျုးနဖှိၣ်ဘၣ်အီၤပှၤဆိ. ဘၣ်ဃးလီၤလံာ်စီဆှံတခါအံၤန့ၣ်, ယွၤဧၢ, ဒ်ပမုၢ်လၢ်တၢ်လၢနၤအသိးန့ၣ်, မ်နဘျုးနဖှိၣ်ဘၣ်အီၤပှၤ. မ့မ့ၢ်ဒ်န့ၣ်ဒီး ပှၤခရံာ်ဖိတဂၤအတၢ်ပာ်သးဒီး အတၢ်မုၢ်လၢ်အဖီခိၣ်န့ၣ်, ယနာ်စ့ၢ်ကီးလၢကစၢ်ယွၤတဂၤလၢပမုၢ်လၢ်အီၤန့ၣ်, မ့မ့ၢ်လၢအမင်္ဂလာ, မ့မ့ၢ်လၢအကူသိၣ်လီၤန့ၣ်, တလိၣ်လၢပမုၢ်လၢ်လၢ်လၢအီၤဘၣ်. ဒီးမ့မ့ၢ်ဒ်န့ၣ်ဒီး ပကဲထီၣ်က့ၤခရံာ်ဖိလၢမုၢ်ဆါတနံၤညါအံၤန့ၣ်, ပတၢ်ပာ်သးအဖီခိၣ်န့ၣ် သးအိၣ်မၤလိက့ၤ ဒီးလံာ်စီဆှံ ဒ်လဲၣ်, တၢ်ဂ့ၢ်အခိၣ်တီကဟဲဝဲအသိးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်လၢသးအိၣ်မၤလိအီၤန့ၣ်, ပှၤခရံာ်ဖိတဂၤ အတၢ်ပာ်သး ဒီးမ့ၢ်အတၢ်မုၢ်လၢ်လီၤ. မ့မ့ၢ်ဒီးမ့ၢ်က လံာ်စီဆှံလၢ ထါစံးထီၣ်ပတြၢၤ 33 အဆၢဖိ 20 န့ၣ် ပသးကွၢ်လၢ်ယွၤအကျဲလီၤ. အဝဲအံၤတၢ်တကမဲာ်လၢပဆိကမိၣ်က့ၤအီၤန့ၣ် ပယီၤကျိာ်န့ၣ်တဲဝဲဒၣ်ဒ်လဲၣ်န့ၣ်, ငါတို့၏စိတ်ဝိညာဉ်သည် ထာဝရဘုရားကို မျှော်လင့်လျက်နေ၏. မ့မ့ၢ်ဒီးအဝဲအံၤလၢစံးဘျုးစံးဖှိၣ်တဘၣ်ဖၣ်န့ၣ် လၢသူၣ်လၢသးန့ၣ် ဒ်မ့ၢ်ခရံာ်ဖိ ဖိလံၤသ့ၣ်တဖၣ်အသိးန့ၣ် ပကဖီၣ် ပကကလၢၤကွၢ် ပကလ့ၣ်ကွၢ်ကစၢ်ယွၤတဂၤအံၤန့ၣ် တီညိတၢ်ယိာ်န့ၣ် တတုၤတထီၣ်ဘးဘၣ်. မ့မ့ၢ်န့ၣ်နီၤ ယသ့ၣ်နီၣ်ထီၣ်က့ၤ ကလီၤဝါတၢ်ကတိၤဖိတဘျီတဲဝဲဒၣ် anyway, တၢ်လၢ anyway န့ၣ် အခီပညီန့ၣ် မ့ၢ်ဒၣ် ဘယ်လိုပဲဖြစ်ဖြစ် ဘာပဲဖြစ်ဖြစ်ပေါ့ တဲဒၣ်. ဘၣ်ဆၣ်သနာ်က့ဒီး ယဃုက့ၤ ယဆိကမိၣ်က့ၤ တၢ်ဂ့ၢ်အဝဲအံၤန့ၣ် ပှၤကညီကျိာ်လၢယကဘၣ်က့ၤတဲက့ၤအီၤန့ၣ် လၢလီၢ်ခံန့ၣ် လၢအလါလီၤလၢအနံၣ်မး မ့ၢ်သူၣ်မ့ၢ်သးလၢယဂီၢ် လၢပယီၤကျိာ်ဒုးတဲဝဲဒၣ် ဘယ်လိုပဲဖြစ်ဖြစ် ဘာပဲဖြစ်ဖြစ် လၢပှၤကညီကျိာ်န့ၣ် အဲၣ်ဒိးတဲဝဲဒၣ်လၢ ဒ်လဲၣ်ဂ့ၤ တမံၤဂ့ၤတမံၤဂ့ၤ ဘယ်လိုပဲဖြစ်ဖြစ် ဘာပဲဖြစ်ဖြစ်ပေါ့ဟဲ. ဘၣ်ဆၣ်သနာ်က့ဒီးဆူညါန့ၣ် အဝဲကွဲးဝဲဒၣ်လၢတၢ်ကတိၤဖိလၢအမုာ်န့ၣ် go anyway အကောင်းဆုံး ကောင်းမှုကုသိုလ်ကို ပြုကြပါ. အဲၣ်ဒိးတဲဝဲဒၣ်လၢတနံၤညါအံၤ လၢပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မၤအဂ့ၤကတၢၢ်, အဂ့ၤကတၢၢ်လၢကစၢ်ယွၤအဂီၢ်, အဂ့ၤကတၢၢ်လၢပှၤအါဂၤအဂီၢ်, အဂ့ၤကတၢၢ်လီၤမ့ၢ်နီၤ. ပကဆိးကါက့ၤလၢ go anyway. အဃိသတးဒီးတနံၤညါအံၤလၢယတၢ်ကစီၣ်အဖီခိၣ်န့ၣ် ဘယ်လိုပဲဖြစ်ဖြစ် ဘာပဲဖြစ်ဖြစ်ပေါ့နော်, ဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် ဒီး go anyway အဂ့ၤကတၢၢ် လၢတနံၤညါအံၤလၢယွၤအဂီၢ်န့ၣ် မ့ၢ်ကလံာ်စီဆှံလၢပကဟံးန့ၢ်သကိးအီၤသးတၢ်ဂံၢ်တၢ်ဘါအဂီၢ်န့ၣ် ပှၤခရံာ်ဖိတဂၤ အတၢ်ဘၣ်သးဒီးအတၢ်မုၢ်လၢ်န့ၣ် ပသးဆိကမိၣ်စ့ၢ် ပကလံာ်သးဝံၣ်စံးထီၣ်ပတြၢၤကစၢ်ယွၤ လၢပသးဝံၣ်သကိးန့ၣ် ယွၤအသး, ခရံာ်အသး, သးအဂ့ၤသးစီဆှံအသး, မ့မ့ၢ်ဒီးပသးကွၢ်လီၤယွၤအကျဲလီၤ. အဃိသတးန့ၣ်ဒီးတနံၤညါအံၤ လၢမ့ၢ်စ့ၢ်ကီးဒီးခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်ကိးနီၢ်ဂၤဒဲးန့ၣ် ပတၢ်ပာ်သးသ့ၣ်တဖၣ် လၢသူၣ်လၢသးန့ၣ် ပကဆိကမိၣ်က့ၤအီၤ, အထီၣ်စိလၢအိၣ်ဒ်လဲၣ်, အလီၤယိာ်အိၣ်ဒ်လဲၣ်, အကမံးအကမဲာ်အိၣ်ဒ်လဲၣ်, အကမီၤအိၣ်ဒ်လဲၣ် ပတၢ်ပာ်သးသ့ၣ်တဖၣ်အဖီခိၣ်န့ၣ် ဂ့ၤဧါအၢဧါ ဒ်လဲၣ်ဒ်လဲၣ်န့ၣ် ပဃုသကိးလၢ computer, ပဃုသကိးလၢ internet ဘၣ်ဆၣ်သနာ်က့ဒီး ယွၤကွၢ်ပှၤအသး, ပှၤကညီန့ၣ်ကွၢ်ပှၤအမဲာ်အဃိသတးန့ၣ် ပှၤကညီတဂၤအံၤအသးန့ၣ် လၢသူၣ်လၢသးန့ၣ် နဖီၣ်တတုာ်ဘၣ်. နကွၢ်အီၤန့ၣ် နဆိကမိၣ်အီၤန့ၣ် နဒိးတဲာ်အီၤတသ့ဘၣ်. မ့မ့ၢ်တနံၤညါအံၤ ကစၢ်ယွၤန့ၣ်ကွၢ်ပှၤအသးန့ၣ်လီၤ. မ့ၢ်နီၤ ပှၤခရံာ်ဖိတဂၤအံၤအတၢ်ပာ်သးန့ၣ် တၢ်တမံၤန့ၣ် သးအိၣ်ဆိကမိၣ်ဝဲဒၣ်လၢ ယွၤအသး, ယွၤအသးသးစီဆှံဧၢ, တနံၤညါအံၤပဆၢမုၢ်လၢ် လၢယွၤအသး, ယွၤအသးန့ၣ်အိၣ်ပှၤ, ယွၤအသးန့ၣ်အိၣ်ပှၤဒီးအဲၣ်ပှၤထဲလဲၣ်လဲၣ်န့ၣ် လၢဟ့ၣ်ဒံးတၢ်သၣ်အလီၢ်န့ၣ် ပကဆိကမိၣ်သကိး လၢအမ့ၢ်စ့ၢ်ကီးဝဲဒၣ် စီၤအၤဒၣ်ဒီးနီၢ်အ့ၣ်အုန့ၣ် အဝဲသ့ၣ်မံသ့ၣ်တဖၣ်န့ၣ် ယွၤတ့လီၤအီၤဒီးအက့ၢ်အဂီၤလီၤ. ဒီးဖဲန့ၣ်န့ၣ် ယွၤအူနုာ်ဝဲဒၣ် တၢ်မူအသါ, အဃိသတးန့ၣ် ယွၤအသးအိၣ်, ယွၤအသးန့ၣ်အဲၣ်အီၤ, ထီဘိလၢဟ့ၣ်ဒံးတၢ်သၣ်လီၤန့ၣ် လဲၤဒီးအိၣ်သကိး, လဲၤဒီးဖဲန့ၣ် တၢ်မ့ၢ်တၢ်တီအဆၢတီတီလိၤလိၤန့ၣ် ပဲာ်ဖးနီၤဖးဝဲကသ့ကဘၣ်အဂီၢ်န့ၣ် ထီဘိန့ၣ် ယွၤအသး, ယွၤလၢအသးအိၣ်အဲၣ်အီၤန့ၣ် ဖဲန့ၣ် ထီဘိဒီးထီဘိန့ၣ် ကတိၤတၢ်ဒီးအီၤစ့ၢ်ကီးန့ၣ်လီၤ. မ့မ့ၢ်ဒီးတနံၤညါအံၤ ယွၤအသးအိၣ် ဒီးအဲၣ်ပှၤဒ်လဲၣ်, ပမ့ၢ်ဆိကမိၣ်က့ၤအီၤန့ၣ် ကစၢ်ယွၤတဂၤအံၤန့ၣ် အဝဲအသး အိၣ်ပှၤဒီးအဲၣ်ပှၤတုၤဒၣ်လဲာ် ပမ့ၢ်တဲလၢပယီၤကျိာ်န့ၣ် ကၠၣ်ဖၣ်ဘံဒီးခွဲးလိာ်ပှၤနီၤ. ပသးအိၣ်တဲလၢတနံၤညါအံၤန့ၣ် လၢဃံကဆူးပှဲၤကဆူးမ့ၢ်နီၤ, အဝဲနၢ်ပၢၢ်စၢၤပှၤ, အနၢ်ပၢၢ်စၢၤပှၤ, ပမ့ၢ်ကွၢ်ကဒါက့ၤ ယွၤအသး အိၣ်ဒီးအဲၣ်ပှၤထဲလဲၣ်ထဲလဲၣ်န့ၣ် တနံၤညါအံၤပလီၤအဲၣ်ကစီဒီဧါ. ပတလီၤအဲၣ်ဒီးကစၢ်ယွၤအဲၣ်ပှၤ, ပတဂ့ၤနာ်က့န့ၣ် ပှၤတအဲၣ်ပှၤနာ်က့န့ၣ် ကစၢ်ယွၤအဲၣ်ပှၤ, ပ ဖုနာ်က့န့ၣ် ပကစူးကွံာ်စကွၢ်နာ်က့ ကစၢ်ယွၤအဲၣ်ဒီးပှၤ, ပပူဒီးကစၢ်ယွၤအဲၣ်ပှၤ, ပထီဒီးကစၢ်ယွၤအဲၣ်ပှၤ, ပသူဒီးကစၢ်ယွၤအဲၣ်ပှၤ, ပဘီၣ်ဒီးကစၢ်ယွၤအဲၣ်ပှၤ, ဆိၣ်ဂ့ၤစီဂ့ၤကွၢ်, တကျ့ဂ့ၤတကျိၤဂ့ၤကွၢ်, ကစၢ်ယွၤတဂၤန့ၣ်အဲၣ်ပှၤ, ဒီးကစၢ်ယွၤအတၢ်အဲၣ်ဝဲန့ၣ်ဒ်လဲၣ် တခီတၢၤမ့ၢ်န့ၣ်နီၤ, တဖဲသးအဆံးဒီးအဲၣ်ပှၤထဲလဲၣ်, ယွၤအသးန့ၣ် အိၣ်ဒီးအဲၣ်ပှၤဒိၣ်မးလဲၣ်. ဒီးမ့မ့ၢ်ဒ်န့ၣ်ဒ်န့ၣ်ဒီး ပကွၢ်ကဒါက့ၤ ယွၤတဂၤအံၤလၢ အအဲၣ်ပှၤလၢအသးအိၣ်ပှၤန့ၣ် လၢဃံကဆူၣ်ကွဲကဆူၣ်န့ၣ် သးအိၣ်တဲဒ်အံၤ, ပမၤသကိးတၢ်လၢ company ပမ့ၢ်မၤကမၣ်တၢ်တခါခါန့ၣ် ပှၤတဲပှၤတဘၢတကါ ဒ်န့ၣ်အသိးလၢဟံၣ်လၢဃီနာ်က့န့ၣ် ပမိၢ်ပပၢ်န့ၣ် ပမ့ၢ်မၤကမၣ်တၢ်တခါခါန့ၣ် အဒိ ပစီၤဝါစဲနီၣ်တၢၤခွးလီၤတဲာ် တဲပှၤဒီးတဘၢတကါ တုၤမဲာ်သးချံ ဘၣ်မနုၤဘၣ်မနုၤမးနီၤ. အဒ်န့ၣ်အသိး ပကွၢ်ကဒါက့ၤ ပလဲၤဆူတၢ်ဆါဟံၣ်, ပလဲၤလၢတၢ်ဆါဟံၣ်န့ၣ် ပမ့ၢ်အီၣ်ကီၢ်ခိခိၣ်ပှၤလၢ်ကျါလီၤ နွေးထွေးစွာ ကြိုဆိုပါတယ် တဲ့. ဘၣ်ဆၣ်နာ်က့ဒီး အဝဲသ့ၣ်မ့ၢ်သ့ၣ်တဖၣ်န့ၣ် တဲပှၤတီသးအါအါ အသားနာရင် နာသွားပါစေ၊ ဘဝနာရင် နာသွားပါစေတော့၊ အသည်းနာတော့ မပြောကြပါနဲ့။ တနံၤညါအံၤ ကစၢ်ယွၤမၤတၢ်, အဃိသတးန့ၣ် ပသ့ၣ်ညါစ့ၢ်ကီးလၢကသံၣ်သရၣ်မ့ၢ်ဂ့ၤ, ပှၤလၢအသ့လံာ်သ့လဲၢ်မ့ၢ်ဂ့ၤ, gentleman မ့ၢ်ဂ့ၤ, watchman မ့ၢ်ဂ့ၤ, တၢ်လၢအမၤအသးလၢကူၣ်ဘ့ၣ်ခဲန့ၣ် ပကလၢၤဘၣ်အီၤဒ်အံၤ တံၤသကိးသ့ၣ်တဖၣ်န့ၣ် ဘၣ်သံဝဲဒၣ်အါမး ပသရၣ်ဒိၣ်သမါထီသ့ၣ်တဖၣ်န့ၣ် ပသးန့ၣ်တမုာ်စ့ၢ်ကီးဘၣ်. အဃိသတးန့ၣ် ယကွၢ်ကဒါက့ၤ ပကွၢ်ကဒါက့ၤ ပှၤလၢအနၢ်ပၢၢ်ပှၤ, ပှၤလၢအအဲၣ်ပှၤန့ၣ် မ့ၢ်ဒၣ် တနံၤညါအံၤကစၢ်ယွၤလီၤ. အဃိသတးဒီးယွၤအသးအိၣ် စးထီၣ်လၢမိၢ်ဒိၣ်ပၢ်ဒိၣ်, ဒီးတနံၤညါအံၤ ယသ့ၣ်ညါစ့ၢ်ကီးလၢ ယွၤလၢအအဲၣ်ပှၤဒီးနၢ်ပၢၢ်ပှၤတဂၤန့ၣ် ပမၤလိန့ၢ်က့ၤလၢအမ့ၢ်စ့ၢ်ကီးဝဲဒၣ် ဖိသဒါလီၤ. ဖိသဒါတဂၤအံၤ အပၢ်အသးအိၣ် အပၢ်အဲၣ်အီၤတဘၢဘၢဝဲန့ၣ် မ့မ့ၢ်ပှၤ ယွၤအတၢ်ဘၣ်တ့ဒီးတနံၤညါအံၤ လၢအမ့ၢ်ဒၣ်ပှၤကညီသ့ၣ်တဖၣ်န့ၣ် ယွၤအသး အိၣ်ပှၤဟီၣ်ခိၣ်ဖိထဲလဲၣ်, အဲၣ်ပှၤထဲလဲၣ်, နၢ်ပၢၢ်ပှၤထဲလဲၣ်ထဲလဲၣ်န့ၣ် မ့ၢ်ဒၣ်တနံၤညါအံၤ ပကစၢ်ဒီးပယွၤလၢအအဲၣ်ပှၤတဂၤန့ၣ်လီၤ. အဃိသတးန့ၣ်ဒီး လၢက ယွၤအသးသးစီဆှံဧၢ, ဆၢမုၢ်လၢ်လၢကအိၣ်လၢပပူၤလီၤ. ယွၤအသးမ့ၢ်တအိၣ်န့ၣ် သးအအၢမ့ၢ်အိၣ်လီၤ. တနံၤညါအံၤတၢ်အၢတၢ်သီသ့ၣ်တဖၣ် လံာ်ခီထံကီၢ်တဘ့ၣ်ဒီးတဘ့ၣ်ဒီးကထီဒါလိာ်အသး, ခူဝ့ၢ်တဘ့ၣ်တဘ့ၣ်ဒီးကထီဒါလိာ်အသး, ဒူသဝီတဖျၢၣ်ဒီးကထီဒါလိာ်အသး, လၢခံန့ၣ် ဟီၣ်ခိၣ်ဒၣ်လဲာ်ကိးသယုၢ်သညိဝဲ, ခူဝ့ၢ်တဖျၢၣ်ဒီးတဖျၢၣ်ဒီးကိးသယုၢ်သညိဝဲဒီးန့ၣ်ဒီး ကစၢ်ယွၤအကလုၢ်ကထါအိၣ်ဝဲဒၣ်န့ၣ်လီၤ. မ့မ့ၢ်လၢတနံၤညါအံၤ ယနာ်ဆၢဃဲၤလၢပဝဲလၢမ့ၢ်ဒၣ် ခရံာ်ဖိလံၤပျဲၢ်ဘီၣ်ကိးနီၢ်ဂၤဒဲးဧၢ, တနံၤညါအံၤ ပှၤခရံာ်ဖိတဂၤအံၤအတၢ်ပာ်သးန့ၣ်ဒီး ပဆၢမုၢ်လၢ် ပဆၢဒိးန့ၢ်ဘၣ်လၢ ယွၤအသး သးဂ့ၤသးစီဆှံလၢကအိၣ်လၢပပူၤလီၤ. မ့ၢ်အိၣ်လၢပပူၤန့ၣ် ယနာ်ဆၢဃဲၤလၢတနံၤညါအံၤ ဟီၣ်ခိၣ်တဘ့ၣ်ညါအံၤန့ၣ် ကဃံဝဲလၤဝဲ, ဒီးဟီၣ်ခိၣ်တဘ့ၣ်ညါအံၤန့ၣ် ကပှဲၤက့ၤဒီး တၢ်သူၣ်ခုသးခုသပှၢ်ကတၢၢ်န့ၣ်လီၤ. အဃိသတးဒီး တၢတမံၤန့ၣ် အဝဲအံၤ ယွၤအသး သးအဂ့ၤသးစီဆှံဧၢ, မ်ကအိၣ်ဝဲဒၣ်လၢပဝဲ ကစၢ်ယွၤစုတၢ်ဘၣ်တ့ခဲလၢာ်အပူၤတက့ၢ်. ခံမံၤတမံၤန့ၣ်မ့ၢ်စ့ၢ်ကီးဝဲဒၣ် ခရံာ်အသး မ့ၢ်ကပသးဝံၣ် ယွၤအသးသးစီဆှံဧၢ, ခရံာ်အသးသးစီဆှံဧၢ. တနံၤညါအံၤ ပကဲထီၣ်က့ၤ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ပကွၢ်ကဒါက့ၤခရံာ်အသး အိၣ်လၢပပူၤကစီဒီဧါ. ပမ့ၢ်မၤလိက့ၤန့ၣ် တမ့ၢ်တၢ်ဂ့ၤညီဘၣ်. အပြစ်တင်တယ်၊ အပြစ်ရှာတယ်၊ အပြစ်ယူတယ်၊ အပြစ်လည်းထားတယ်။ အဃိသတးန့ၣ် ပမ့ၢ်ကွၢ်ကဒါက့ၤ ပကဲထီၣ်က့ၤခရံာ်ဖိတဂၤန့ၣ် ခရံာ်အသး ခရံာ်အသးမ့ၢ်အိၣ်ဒီးပှၤတပှၤကတၢၢ်န့ၣ်, တနံၤညါအံၤ ပကစၢ်ယ့ၣ်ၡူးခရံာ် သးအဂ့ၤသးစီဆှံ ပသးဆိကမိၣ်က့ၤ စီၤပီလူးအဂ့ၢ်တစဲး, စီၤပီလူးတဂၤအံၤအဂ့ၢ်အတၢ်အိၣ်မူန့ၣ် တၢတကတီၢ်န့ၣ် မ့ၢ်ပှၤတဂၤလၢမၢနၤ ယၤကနၤမန့ၢ်နၤကွၢ်, ပှၤမ့ၢ်နၢ်ဟူဘၣ်စီၤပီလူးအဂ့ၢ်န့ၣ် ပှၤခရံာ်ဖိန့ၣ်ဃ့ၢ်လီၤ, ပျ့ၤတၢ်, ပဝဲလၢမ့ၢ်ဒၣ်ပအိၣ်လၢပကီၢ်ဆီထံး လၢလၢၢ်ဒိၣ်တကပၤန့ၣ် ပကတဲလၢ ရှမ်းဘူၣ်, ပှၤပျ့ၤအီၤလၢ ဘီဘံၣ်ဒိၣ်, ပဝဲပအိၣ်လၢအီၤန့ၣ်လၢရွှေကျင်ကရူၢ် လၢကီၢ်ဆီထံး, စီၤပျးပျး, ပမ့ၢ်နၢ်ဟူအဂ့ၢ်န့ၣ် ပှၤပျ့ၤအီၤ နမီၣ်ဒီးနကွၢ်တမးတဘူၣ်, ပှၤပျ့ၤအီၤဖုၣ်အီၤ, ခဲန့ၣ်ခါန့ၣ် DKBA အစိၤ, ပျီကၠါလၢ ဘီဘံၣ်ဒိၣ်အစိၤ, KNU အစိၤ, ပဒိၣ်အစိၤ, ပဘၣ်အိၣ်လၢပှၤလွံၢ်ဖုဝဲအံၤအဘၢၣ်ကဝီၤန့ၣ် ပမ့ၢ်နၢ်ဟူအဂ့ၢ်အကျိၤန့ၣ် နသဒံပုၢ် ဟဲလီၤထွံလၢစ့ၣ်တီမံၤ သံ, အဃိသတးန့ၣ် ပဘၣ်အိၣ်လၢဘၢၣ်ကဝီၤဝဲန့ၣ် စီၤပီလူးအတၢ်အိၣ်မူ တၢတပတီၢ် ပှၤပျ့ၤအီၤ မ့ၢ်နၢ်ဟူအကစီၣ်န့ၣ် မၤသံမၤဝီပှၤခရံာ်ဖိန့ၣ်, ဘၣ်ဆၣ်သနာ်က့ဒီး စီၤပီလူးတဂၤအံၤအတၢ်အိၣ်မူ ဖဲလၢဒၤမ့းစ့းအကျဲန့ၣ် နသးဆိကမိၣ်က့ၤ, ပသးဆိကမိၣ်သး, တၢ်ကပီၤလၢအလီၤဘၣ်လၢစီၤပီလူးအမဲာ်န့ၣ် ယွၤအသး, ခရံာ်အသး, နမ့ၢ်မတၤတဂၤလဲၣ်. ယမ့ၢ်ကစၢ်လၢနမၤအၢမၤနးခရံာ်မး, ကစၢ်ဧၢ မ့ၢ်န့ၣ်ယဘၣ်မၤဒ်လဲၣ်, နဘၣ်မၤဒ်လဲၣ်လဲၣ်န့ၣ်လဲၣ်, လၢခူဝ့ၢ်လၢဒူသဝီန့ၣ် ယကတဲနၤတၢ်ဂ့ၢ်တၢ်ကျိၤလဲၣ်. ဖဲလၢစီၤပီလူးဒိးန့ၢ်ဘၣ်ဝဲဒၣ်ခရံာ်အသး အဆၢကတီၢ်န့ၣ်, အဆၢကတီၢ်န့ၣ် ပသးကွၢ်စၢ် စီၤပီလူးတဂၤအံၤ အဝဲအတၢ်အိၣ်မူလၢအမၢန့ၣ် လၢခရံာ်အဂီၢ်နာ်က့ဒီးမၢလီၤကွၢ် တပျံၤတၢ်ဘၣ်. ပှၤတီၢ်ဝံၤအီၤ ပှၤကွံာ်အီၤဆူခူဝ့ၢ်လၢဒူသဝီချၢနာ်က့န့ၣ် တပျံၤဘၣ်. လီၤလၢဃိာ်တၢ်နာ်က့ဒီးတပျံၤဘၣ်. လၢတၢ်သးခုကစီၣ်တၢ်ဖံးတၢ်မၤလၢခရံာ်အဂီၢ်န့ၣ်မၢ ဟ့ၣ်လီၤတ့ၢ်အသး, တနံၤညါအံၤလၢကိးဘ့ၣ်အဆၢကတီၢ် သးဆိကမိၣ်သး, ပှၤသံလံ, သရၣ်ဧၢ, ဟဲဟဲ, သံလီၤလံလၢန့ၣ် သံလီၤလံ, ဟဲဟဲ, ကီၢ်ခိၣ်ကီၢ်န့ၣ်ရ့, သရၣ်ဒိၣ်သမါထီၣ် ပပျံၤအီၤတၢ် ပှၤလဲၤဘူၣ်ကစီဒီ, ယမ့ၢ်မဟါကယဟး, မ့ၢ်ပဖးလံာ်တဘၣ်တဲတဘၣ် သံလဲၤ, တၢ်ကဘၣ်ယၤ ယသ့ၣ်ညါကဘၣ်ယၤ တၢ်ကဆါတသ့ၣ်ညါ, သံတဂၤတသံအီၤဖျါလဲၣ်. ယလဲၤလဲၤနီၢ်ကီၢ်ပသရၣ်သၢဂၤ အခိၣ်သးဂ့ၤကဒီး, ပခံဂၤပခရံာ်ကဒီးခံဂၤလဲၣ်. မ့မ့ၢ်သရၣ်ထွဲထွဲဒါဒါလၢနဲၣ်ရွဲၣ်တဂၤဒီး အဝဲဒီးကိးညါတစဲး, ဘၣ်ဆၣ်သနာ်က့ဒီး မ့ၢ်လၢတၢ်သးခုကစီၣ်တၢ်ဖံးတၢ်မၤန့ၣ် ပသးတဆးဟီဧါ. မ့မ့ၢ်ပတအဲၣ်ဘၣ်တဟီ ပဟံၣ်ဖိဃီဖိဧါ, ပမ့ၢ်လဲၤန့ၣ် ပှၤသံန့ၣ်ပသ့ၣ်ညါဒီးဖးက့ၤန့ၣ် ပဖိမုၣ်ဖိခွါဟံၣ်ဖိဃီဖိကသံန့ၣ် ပတသ့ၣ်ညါဘၣ်, ပသ့ၣ်ညါ. မ့ၢ်ပသးတဆးဟီဧါ, ကဘၣ်ပသ့ၣ်ညါ. စီၤပီလူးတဂၤအံၤ အဝဲအတၢ်အိၣ်မူနာ်က့မၢ လၢခရံာ်အဂီၢ်န့ၣ် ဟ့ၣ်လီၤတ့ၢ်အသးလၢလၢဆ့ဆ့. အဃိသတးန့ၣ်ဒီး ယသ့ၣ်နီၣ်ထီၣ်က့ၤလၢ ယဒိၣ်ထီၣ်သီန့ၣ် တၢ်ကတိၤဖိလၢယသးပ့ၤနီၣ်တသ့န့ၣ် ပှၤပိာ်မုၣ်ဖိလၢအဂ့ၤမ့ၢ်နီၤ. ပှၤဖိသၣ်ခွါပှၤမ့ၢ်ထံၣ်အီၤန့ၣ် ဖိသၣ်ခွါဖိမ့ၢ်ထံၣ်အီၤန့ၣ် ဖဲန့ၣ်ပှၤတဲဒ်လဲၣ်, ပိာ်မုၣ်ဖိလၢအမ့ၢ်ဂ့ၤဒီး တဲလၢဂ့ၤမး. တမ့ၢ်ဒ်န့ၣ်ဘၣ်, တဲဝဲဒၣ် အလါ, ပိာ်မုၣ်ဖိတဂၤအံၤန့ၣ် မိုက်သလားလို့ မင်းမင်းမင်းနဲ့, ပိာ်မုၣ်ဂ့ၤဒီးတဲဂ့ၤမး မိုက်သလားလို့ မင်းမင်းမင်းနဲ့. ဒ်န့ၣ်အသိးလီၤ ယလဲၤအိၣ်လံာ်စီဆှံကၠိလၢ 95 န့ၣ် ပသရၣ်မုၣ်ဒိၣ် မၤမံၤဖီဝါဒိၣ် ယလဲၤအိၣ်ဒီးလၢဟံၣ်, အဝဲမ့ၢ်ယလဲၤပှ့ၤန့ၢ်အီၤထံချီဆၢ, ဒီးဖဲန့ၣ်တၢ်လၢယနၢ်ဟူအါထီၣ်ဒီးန့ၣ် အဝဲတဲဒၣ်, အါဝဲဧၢ လဲၤပှ့ၤန့ၢ်ယၤ, လဲၤပှ့ၤန့ၢ်ယၤ ပိာ်စဲးကၠးစဲး ရှဲး အိၣ်အိၣ်ဒီးနၢ်ဟူလၢရှဲးလီၤလံ, မ့ၢ်ယကမိုက်သလားလို့ မင်းမင်းမင်းနဲ့, ခဲအံၤတဲရှဲးလီၤ နၢ်ဟူအပတီၢ်ဖိန့ၣ်ထီလီၤ, လီၢ်ခံန့ၣ်တကးဒံးဘၣ်တဲဝဲ ဂိၢ်ရှဲး, တုၤမနုၤဆါန့ၣ်ညါတဲဒၣ် လါန့ၣ်, ဟါ ပိာ်မုၣ်ယွၤမ့ၢ်ထံၣ်အီၤလါန့ၣ်, အဃိသတးန့ၣ် ယက့ၤကွၢ်က့ၤ စီၤပီလူးတဂၤအံၤအတၢ်အိၣ်မူန့ၣ် မိုက်သလား မင်းမင်းမင်းနဲ့ ရှဲး ရှဲးမးဂိၢ်ရှဲး, တကးဒံးဘၣ်အမဲာ်ညါန့ၣ် လါလၢတၢ်သးခုကစီၣ်တၢ်ဖံးတၢ်မၤအဖီခိၣ်, သံဂ့ၤမူဂ့ၤဒ်လဲၣ်ဂ့ၤလံန့ၣ် ဟ့ၣ်လီၤတ့ၢ်အသးလၢလၢဆ့ဆ့, မ့မ့ၢ်ဒ်န့ၣ်ဒီး ပနၢ်ဟူဘၣ် ပှၤသးပှၢ်အတၢ်ကတိၤန့ၣ် သုနၢ်ဟူပှၤ တဲဝဲဒၣ်ဒ်လဲၣ်န့ၣ် တဲဝဲဒၣ်, တရ့လီၤထံန့ၣ် အၢန့ၣ်တမး, တၢ်လၢတရ့န့ၣ် သုနၢ်ဟူပှၤ, တၢ်လၢတရ့န့ၣ် အစးကီၢ်ဒ်န့ၣ်မ့ၢ်ဒၣ်တခူၣ်, တၢ်လၢတခူၣ်န့ၣ် အိၣ်လၢသုးခံဝၣ်ခံ အိၣ်လၢလၢၢ်ကအိၣ်လၢလၢၢ်ကဆူးလ့ကဆူး, ဘၣ်ဆၣ်သနာ်က့ဒီး တရ့န့ၣ် အဝဲတုၤအလီၤထံလီၤန့ၣ် အၢန့ၣ်ဒ်တမးဒံး, တပျံၤတၢ်ဘၣ်, တပျံၤတၢ်နီတမံၤဘၣ်, မၢမးမၢလီၤ, မတၤသးကဟဲလဲၣ်, strong, အဝဲနာ်လီၤဂံၢ်ဘါခဲလၢာ်လီၤ. အဃိသတးန့ၣ် စီၤပီလူးတဂၤအံၤ, စီၤပီလူးတဂၤအံၤ တရ့လီၤထံအၢန့ၣ်တမး, မ့မ့ၢ်ဒ်န့ၣ်ဒီး စီၤပီလူးတဂၤအံၤ, စီၤပီလူးတဂၤအံၤဆိကမိၣ်သး, အဝဲလၢမ့ၢ်ကပတဲတ့ၢ်အတၢ်အိၣ်မူလၢမၢ လၢတၢ်သးခုကစီၣ်တၢ်ဖံးတၢ်ကၤခံန့ၣ်မၢ, အဃိသတးန့ၣ် အဝဲလီၤထံလီၤန့ၣ်, အဝဲလီၤထံလီၤန့ၣ်, သုဆိကမိၣ်လၢကမၢဒံးဧါ, သုသးဆိကမိၣ်လီၤ. ယွၤအသး, ခရံာ်အသးလၢအဒိးန့ၢ်ဘၣ်ဝဲဒၣ်န့ၣ် ကမၢဒံးဧါ. စီၤပီလူးလီၤထံလီၤန့ၣ် ဂ့ၤန့ၢ်ဒံး, အနီၢ်ကစၢ်ဒၣ်ဝဲတမ့ၢ်ဧါ. စီၤစီလူးလၢဘၣ်တၢ်ကိးလၢစီၤပီလူး ဂ့ၤန့ၢ်ဒံးအနီၢ်ကစၢ်ဒၣ်ဝဲဒံး. အဃိသတးဒီး ယသ့ၣ်နီၣ်ထီၣ်က့ၤ စီၤပီလူးတဂၤအံၤဒီး ယတဲဒ်လဲၣ်န့ၣ်, ယတဲဒ်လီၤ. မလှတဲ့ ငါ့ရဲ့ဘဝကို ငါမလှလှအောင် ပြင်လိုက်မယ်. ဘၣ်ဃးလီၤတၢ်ကတိၤအဝဲန့ၣ် စီၤပီလူးတဂၤအံၤ အတၢ်အိၣ်မူလၢအတဂ့ၤန့ၣ် အတဘၣ်န့ၣ်, ဒ်သိးကဂ့ၤ ဒီးကဂ့ၤအါထီၣ်အဂီၢ်န့ၣ် မၤဃံမၤလၤက့ၤ အနီၢ်ခိနီၢ်ကစၢ်လီၤ. မၤဃံမၤလၤက့ၤ အနီၢ်ခိအနီၢ်ကစၢ်. အဃိသတးန့ၣ် စီၤပီလူးတဂၤအံၤဂ့ၤနၤလဲၣ်, လီၤအဲၣ်လီၤကွံနၤလဲၣ်. ဒီးလၢတၢ်သးခုကစီၣ်တၢ်ဖံးတၢ်မၤအထးခိၣ်အတၢ်စံးတၢ်ကတိၤဆူပှၤကရံၣ်သူး ကလီးစဲဖိသ့ၣ်တဖၣ်န့ၣ် အတၢ်ဆၢဂ့ၤဆၢဝါန့ၣ် နမူဒါလဲၣ်, ဆၢနၤလဲၣ်, ပျီနၤလဲၣ်, တံသူၣ်တံသးနၤလဲၣ်. အဝဲအံၤမ့ၢ်ဒၣ် စီၤပီလူး ဖဲလၢအဝဲဒိးန့ၢ်ဘၣ်က့ၤ ခရံာ်အသးလီၤန့ၣ်, အဝဲမ့ၢ်က့ၤပှၤတဂၤ လၢတၢ်သးခုကစီၣ်တၢ်ဖံးတၢ်မၤအဖီခိၣ်န့ၣ် ဟ့ၣ်လီၤတ့ၢ်အသး လၢလၢဆ့ဆ့စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ခရံာ်အသး သးစီဆှံ မ့ၢ်အိၣ်လၢပပူၤမး, တနံၤညါအံၤ စးလီၤလၢသမတ စးလီၤလၢပဝဲခိၣ်နၢ် လၢပှၤစီၣ်တၢ်သးခုကစီၣ်တၢ်ဖံးတၢ်မၤ လီၤစးလီၤလၢပဝဲဟံၣ်ဃီခိၣ်နၢ်ခဲလၢာ်န့ၣ်, ယွၤအသးသးစီဆှံဧၢ, ခရံာ်အသးသးစီဆှံဧၢ, မ့ၢ်အိၣ်လၢပပူၤန့ၣ်ဒီး, တနံၤညါအံၤဟီၣ်ခိၣ်န့ၣ်ကမုာ်ထဲလဲၣ်, ပဆၢမုၢ်လၢ်လၢ democracy န့ၣ် ကပျီၣ်ထဲလဲၣ်, ဘၣ်ဆၣ်သနာ်က့ဒီး သမတမ့ၢ်ဂ့ၤ, ခိၣ်နၢ်မ့ၢ်ဂ့ၤ ဒ်လဲၣ်ဒ်လဲၣ်ဂ့ၤန့ၣ်, ယွၤအသးသးစီဆှံဧၢ, ခရံာ်အသးသးစီဆှံဧၢန့ၣ် အိၣ်လံဧါ. မ့မ့ၢ်လၢခံကတၢၢ်န့ၣ် မ့ၢ်ဒၣ်သးအဂ့ၤ သးစီဆှံဧၢန့ၣ်ဒီး, အဲၣ်ဒိးဆိကမိၣ်က့ၤလၢခံကတၢၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤ ပဖိမုၣ်ဖိခွါမ့ၢ်ဟီၣ်အခါန့ၣ်, သးအဂ့ၤသးစီဆှံဧၢ, သးအအၢသးစီဆှံဧၢ ခံခါလီၤ. အဃိသတးန့ၣ်ဒီး ဝဲပသရၣ်ဒိၣ်စီၤက့ၣ်, ပကိးလၢသရၣ်ဒိၣ်စီၤက့ၣ်, ပဖိမုၣ်ဖိခွါမ့ၢ်ဟီၣ်န့ၣ် ပှၤတဲ သရၣ်စီၤက့ၣ်ဟဲလံ, သရၣ်စီၤက့ၣ်ဟဲလံ, ဟီၣ်, ဟီၣ်ဖဲန့ၣ် နးအ့ၣ်ခးပှၤယွၤ, ဟီၣ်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 တကဲ ဟီၣ်တကီ, မံတကဲ မံတကီလၢခံန့ၣ်, လၢခံလီၤန့ၣ် ပှၤတဲလၢသရၣ်သးဂ့ၤဟဲလံ, သရၣ်သးဂ့ၤဟဲလံ. ဘၣ်မနုၤလဲၣ်န့ၣ် ပဖိမုၣ်ဖိခွါဝဲသ့ၣ်တဖၣ်န့ၣ် နံၣ်တူနံၣ်တဲာ်နံၣ်ဃိနံၣ်ဃဲမးနီၤ. အဃိသတးဒီးသးအဂ့ၤသးစီဆှံ မ့တမ့ၢ်ဒီးသးအအၢလၢတနံၤညါအံၤ မ့ၢ်အိၣ်လၢပပူၤန့ၣ်, မ့ၢ်အိၣ်လၢပပူၤန့ၣ်ဒီး တၢ်လၢကအိၣ်ထီၣ်အသးလၢတနံၤညါအံၤ လၢဟီၣ်ခိၣ်န့ၣ် ကမၤအသးဒ်လဲၣ်. အဃိသတးလီၤ သးအဂ့ၤ သးစီဆှံဧၢန့ၣ်ဒီး ယသ့ၣ်နီၣ်ထီၣ်က့ၤ ယဖိယလံၤခွါတဂၤလီၤ. ယလဲၤဆှၢအီၤလၢဝ့ၢ်တကူၣ်သးတၢ်ဆါဟံၣ်, မ့ၢ်တဲလၢအဖုၣ်န့ၣ် အဝဲကိးလီၤသးလၢယၤသကါမ့ၢ် ထီၣ်လၢဃိာ်အခံ, ဃိာ်တဖျၢၣ်န့ၣ် နဲဒိးရွှေတိဂုံရွှေမော်တော် လၢအအိၣ်ဝဲဒၣ်လၢဖဲအံၤ ကျီမီၤခိၣ် ဖယါကၠံအဃိာ်, အဝဲထီၣ်ဝဲန့ၣ် ဘီဘံၣ်တအိၣ် ထဲကူတအိၣ်, ယၤသကါမ့ၢ် ဘၣ်လီၤယၤ ယၤသကါမ့ၢ်, နီၢ်တၢ်ဂ့ၤတၢ်အၢကဝဲတဲဝဲဒၣ်, ယဆိကမိၣ်ဒ်လဲၣ်, တနံၤညါသုမၤတၢ်လၢဟီၣ်ခိၣ်ချၢဝဲန့ၣ် သုတၢ်ပာ်သူၣ်ပာ်သးခဲလၢာ်ခီဆ့န့ၣ် အိၣ်လီၤထၢအက့ၣ်လီၤ, ထၢအထီၣ်ဆိလီၤယလီၤ, ယမူယဒါသ့ၣ်တဖၣ်န့ၣ် ဒ်လဲၣ်ဒ်လဲၣ် ယၤသကါမ့ၢ် သကါမ့ၢ် သကါမ့ၢ်အဃိသတးန့ၣ် ယလဲၤဆှၢအီၤလၢသးတၢ်ဆါဟံၣ်, ယဘၣ်လဲၤမံလီၤလၢအ့ၣ်ကျါဆံးကျါ, အဝဲဟးတဲဒၣ်စုစုန့ၣ် ယၤသကါမ့ၢ်, ယၤသကါမ့ၢ်, ကဲယဘၣ်လဲၤတၢ်စံၣ်ဒီးပှၤသးတဆံတဆၢ, ကသံၣ်သရၣ်ကၠီတဲဒၣ်သး, ယတုၤလၢယလဲၤလီၤန့ၣ် တဲသးအခုဝဲသး, ယတဲအီၤ သရၣ်မုၣ်ဧၢ ဝံသးစူၤ ယတမ့ၢ်ပှၤဆါဘၣ်, ယမ့ၢ်ပှၤခီၣ်ပှၤဆါ, လၢန့ၣ်န့ၣ် သယါမ့တဂၤန့ၣ် ဟတဲဒၣ် တဲဒၣ်အါကံလီၤ ပီ ယၤသယါမ့ သယါမ့ တၢ်ဂ့ၢ်တၢ်ကျိၤ လၢခံန့ၣ်ဒီး မ့ၢ်တဲတၢ်ကတိၤအလၢာ်န့ၣ် ယလဲၤအိၣ် 6 သီ 7 သီဖဲန့ၣ် ယက့ၤလီၤလီၤန့ၣ် တၢ်အဂ့ၤန့ၣ်တအိၣ်လၢယပူၤလၢၤဘၣ်. ဘၣ်မံလၢမုၢ်ဆါ ဘၣ်မံလၢမုၢ်နၤ, ဘၣ်ကိးမံကိးဂဲၤလီၤန့ၣ် တၢ်အဂ့ၤသးစီဆှံဧၢန့ၣ် ဟါမၢ်န့ၢ်ယၤတကူၣ်လၢ် ဟါမၢ်လီၤန့ၣ် ယက့ၤတုၤလၢပကိလီၤန့ၣ် အဝဲတဲထၢလီၤ သယါမ့လီၤ, ယၤသယါမ့ ယၤသယါမ့ ယအိၣ်လၢထဲးစ့ၣ်ကိညါဝဲဒီး နတဂၤအံၤစးလီၤလၢအပူၤကွံာ်လၢသယါမ့, နဟဲဒီးသယါမ့, နအိၣ်လၢတၢ်ဆါဟံၣ်လၢသယါမ့, နဟဲက့ၤလၢခဲသိလ့ၣ်လၢသယါမ့, နသယါမ့တဂၤအံၤအိၣ်ဘၣ်တယါလိၤ, မ့မ့ၢ်န့ၣ်ဒီးသယါမ့ဧၢ, နသးဒိၣ်န့ၢ်ကစၢ်ယ့ၣ်ၡူးခရံာ်ဒံးဧါ. ယဆိကမိၣ်ဆိကမိၣ်ကဲသ ကစၢ်ယ့ၣ်ၡူးခရံာ် မ့ၢ်ပာ်နၤဒ်န့ၣ် မ့ၢ်ထိနၤလံန့ၣ် သယါမ့နဒွးဘၣ်မ့ၢ်နီၤ, မတၤမးတသ့ၣ်ညါဘၣ်. အိၣ်လၢထဲးပစံးအကိညါခံဂၤလီၤ. လၢခံန့ၣ် မ့ၢ်တဲတၢ်ကတိၤအဖုၣ်န့ၣ် ယသးတစူၤလၢၤဘၣ်ဒီး ကဲ သယါမ့ သယါမ့, နသးဒိၣ်န့ၢ်ကစၢ်ယ့ၣ်ၡူးခရံာ်ဒံးဧါလီၤန့ၣ်, သယါမ့တဂၤ ယလၤပသ့ၣ်နၤအမဲာ်, ယလၤပသ့ၣ်နၤအမဲာ် အါယၤပါယၤ မ့ၢ်တဲစံးကိညါန့ၣ် သယါမ့ဘှံးလိာ်တဘ့ၣ်ဃီ, စးလီၤလၢပကိ ယဟဲက့ၤလီၤတုၤလၢ ညီၣ်လ့ပ့ၤ တၢ်အူပျိတစးတုၤလၢရွှ့ၣ်က့ၤ, သယါမ့တဂၤ မံလိာ်တဘ့ၣ်ဃီ ဟါမၢ်လိာ်တဘ့ၣ်ဃီ, သယါမ့မၤဒီးကစၢ်ယ့ၣ်ၡူးခရံာ်လီၤ မၤဝဲတပ့ၢ်လၢၤဘၣ်. လၢခံလီၤန့ၣ် ဟဲက့ၤတုၤလၢရွှ့ၣ်က့ၤလီၤန့ၣ် ယက တၢ်လံၤခွါ တၢ်လံၤခွါ သယါမ့ သယါမ့ ယတဲဝဲဆၢထၢၣ် ဝဲဆၢထၢၣ်, ယဆိကမိၣ်သးတၢ်ဂ့ၢ်အဝဲအံၤန့ၣ် အကစၢ်မ့ၢ်တတဲဝဲန့ၣ် မတၤမးတသ့ၣ်ညါဘၣ်. ဘၣ်ဆၣ်သနာ်က့ဒီးတၢ်အဂ့ၤန့ၣ် တအိၣ်လၢယပူၤလၢၤဘၣ်. ယသးန့ၣ်တစူၤလၢၤဘၣ်. တၢ်အအၢန့ၣ် ဟးကွံာ်လီၤလၢခံန့ၣ် မ့ၢ်တဲတၢ်ကတိၤအလၢာ်န့ၣ် ဖဲလၢအဝဲသ့ၣ်ညါလီၤက့ၤအသးန့ၣ် တဲက့ၤဝဲဒၣ်အဖံဒီးတဲဒၣ်ဖံဧၢ, အဖုန့ၣ်လၤပသ့ၣ်ယမဲာ်, လၤပသ့ၣ်ယမဲာ်, လၢသိလ့ၣ်ပူၤလၢဒ်ဒ်လီၤ. ဒီးအဖံန့ၣ်တဲယၤ, နလၤ နလံၤခွါအမဲာ်ဧါ. ယတဲမ့ၢ်, မ့ၢ်လၢအဝဲနီၢ်စရၣ်ဝဲန့ၣ် သယါမ့ သယါမ့ သယါမ့အဃိသတးန့ၣ်ဒီး မ့ၢ်အဝဲအတၢ်အိၣ်မူန့ၣ် သယါမ့န့ၣ် တၢ်ကဒိၣ်န့ၢ်ကစၢ်ယ့ၣ်ၡူးခရံာ်ဧါ. ဒီးမ့ၢ်တဲတၢ်ကတိၤအလၢာ်န့ၣ် တၢ်အဂ့ၤ တၢ်စီဆှံန့ၣ် ဟးထီၣ်ဆံးမး ယတဲတဘၣ်လၢၤဘၣ်. အဃိသတးန့ၣ်ဒီး မ့ၢ်ယလၤဘၣ်အမဲာ် ယတတဲဘၣ်ဘၣ် လၢဒီတနံၤအတီၢ်ပူၤ အဝဲတဲဝဲမးဒီးလၢခံန့ၣ် ယသ့ၣ်ညါလၢသယါမ့ သယါမ့ နတဒိၣ်န့ၢ်ကစၢ်ယ့ၣ်ၡူးခရံာ်ဘၣ်. အဃိသတးန့ၣ် တၢ်အိၣ်တဲလၢတနံၤညါအံၤ လၢအမ့ၢ်စ့ၢ်ကီးတၢ် ပှဲၤလၢအစူၢ်က့ၤနာ်က့ၤ ပကစၢ်ယ့ၣ်ၡူးခရံာ်ကိးနီၢ်ဂၤဒဲးန့ၣ် တနံၤညါအံၤ ပတၢ်ဆၢဒိၣ်န့ၢ် ဒီးပတၢ်တူၢ်လၢကစၢ်ယွၤ လၢပဖီၣ်အီၤတတုာ်တဂၤအံၤ ပမ့ၢ်တန့ၢ်အီၤတဝံၣ်အီၤတဘဲန့ၣ် အိၣ်ကစီဒီဧါ. အဃိသတးန့ၣ်ဒီး ပှၤကွဲးလံာ်ထါစံးထီၣ်ပတြၢၤတဲဒၣ် ပတၢ်ကွၢ်လၢ်ယွၤအကျဲ အတၢ်တူၢ်လၢကစၢ်ယွၤ အတၢ်ဆၢဒိၣ်န့ၢ်ကစၢ်ယွၤ ဒ်တၢ်အိၣ်ဆၢန့ၢ်ထံအသိးန့ၣ် ယတၢ်ဆၢန့ၢ်နၤဒ်န့ၣ်အသိး ယွၤလၢအမူဝဲတဂၤဧၢ, အဃိသတးဒီး ဖဲ 450 အမုၢ်နံၤန့ၣ် 450 အမုၢ်နံၤန့ၣ် တၢ်စီဆှံ တၢ်အဂ့ၤတၢ်စီဆှံ လၢအလီၢ်ဖဲန့ၣ်န့ၣ် ပသ့ၣ်ညါစ့ၢ်ကီးလၢ မ့ၢ်ဒၣ်ခရံာ်အသး သးစီဆှံန့ၣ်လီၤ. အဃိသတးဒီး ယနာ်စ့ၢ်ကီးလၢတနံၤညါအံၤ လၢအမ့ၢ်ဒီးခရံာ်ဖိလံာ်ပျ့ၤဘီခဲလၢာ် ဖဲသုအိၣ်တၢ်လီၢ်တ ဘာပဲဖြစ်ဖြစ် တမံၤဂ့ၤတမံၤဂ့ၤန့ၣ် go anyway အဂ့ၤကတၢၢ် လၢကစၢ်ယွၤအဂီၢ်န့ၣ် မၤအဂ့ၤကတၢၢ်, ယွၤအသး, ခရံာ်အသး, သးအဂ့ၤ, သးစီဆှံမ့ၢ်အိၣ်လၢပပူၤန့ၣ် ယနာ်စ့ၢ်ကီးလၢတနံၤညါအံၤ ပကမၤနၢၤဟီၣ်ခိၣ်ဒီး ဟီၣ်ခိၣ်တနံၤညါအံၤ ကမုာ်ဝဲ ဒီးကပျီၣ်ဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. ပသးကွၢ်လၢ်ယွၤအကျဲလီၤ. ယွၤဧၢ, ဒ်ပမုၢ်လၢ်တၢ်လၢနၤအသိးန့ၣ်, မ်နဘျုးနဖှိၣ်ဘၣ်ပှၤတက့ၢ်. မ်ယွၤဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤဝဲကိးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.